စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလၢကစၢ်ယွၤဟ့ၣ်ပှၤ တၢ်ဆိၣ်ဂ့ၤလၢလၢပှဲၤပှဲၤလၢပကၠိ ကဟဲသူၣ်ထီၣ်အသးလၢကီၢ်အမဲရကၤ ဒ် KBC USA အလံာ်စီဆှံကၠိအသိး, ဒီးစးထီၣ်လၢ 2015 တုၤခဲအံၤ ကစၢ်ယွၤဆှၢပှၤတနံၣ်ဘၣ်တနံၣ် ဝံၤဝဲတဘျီဘၣ်တဘျီဝံၤဘၣ်အဃိန့ၣ်လီၤ. ဒီးဒ်ပတၢ်မုၢ်လၢ်ဝဲအံၤမ့ၢ်ဒၣ် ပကၠိဖိမုၣ်ခွါသ့ၣ်တဖၣ် တနံၤညါအံၤဟဲအါထီၣ်အဃိဒီး ဒ်ဖိမုၣ်က ပ KBC USA အနဲၣ်ရွဲၣ်အတၢ်ကတိၤတပာ်ဖျါအသိးလီၤ. ပတၢ်မံမီၢ်လၢပကမၤန့ၢ်ဘၣ်ကၠိဒွဲလၢပကၠိဖိသ့ၣ်တဖၣ်အဂီၢ်, ဒီးဒ်ပတၢ်မံမီၢ်အသိး ကစၢ်ယွၤဆိၣ်ဂ့ၤပှၤဒီးတနံၤညါအံၤ ပထံၣ်ဘၣ် ဟဲကဲထီၣ်လိၣ်ထီၣ်အသးအဃိဒီး မ့ၢ်ဒၣ်ကစၢ်ယွၤအဘျုးအဖှိၣ်န့ၣ်လီၤ. ဒီးဖဲလါ July ဒ်သိး ပ KBC USA ကရၢမိၢ်ပှၢ်နဲၣ်ရွဲၣ်ပာ်ဖျါအသိး July န့ၣ် Trustee ဆၢတဲာ်ဝဲဝံၤဒီး စးထီၣ်န့ၣ် ပထုးဟံၣ်လီၤ. ပဘၣ်စံးဘျုးမတၤလဲၣ်န့ၣ် ပသရၣ်လီၤအဲၣ် Roland အဝဲ ထဲးဂံၢ်ထဲးဘါကျဲးစၢးဝဲအဂ့ၤကတၢၢ် အဝဲမ့ၢ် KBC USA ဝဲဒီးခိၣ်, ဒီးပဝဲ KTSC လံာ်စီဆှံကၠိပှၤပၢၢ်စ့တကးဒံးဘၣ် အနီၢ်ကစၢ်ဒၣ်ဝဲမ့ၢ်ဝဲ ပှၤကၠိဖိတဂၤ, ဒီးအဝဲ ဟ့ၣ်ဝဲအဆၢကတီၢ် ကွၢ်ချုးန့ၢ်ပှၤဒီးကိးလီၤပှၤဒီး ယၤဒီးသရၣ်မုၣ်မၤလ့ခံဂၤ ပဟဲဖဲလါ August 2 သီ ဒီးတနံၤန့ၣ် ပလူၤကွၢ်ချုးအဝဲပျးပှၤဟံၣ်တဖျၢၣ်တဖျၢၣ်တဖျၢၣ်,